ကဲတၢ်နံၤညါအံၤ ပဝဲဒၣ်ထံမူတၢ်ဘှီသူၣ်လ့ၣ် ပမၤသကိးတၢ်ဖိသၢဂၤ, ပကဘၣ်သးဟဲက့ၤစံးဘျုးစံးဖှိၣ်က့ၤနသုတစံးတက့ၢ်န့ၣ်လီၤ. ကဲ Mister ဒု ဟ့ၣ်လီၤတၢ်ဆၢကတီၢ်လၢယသရၣ် ဝဲ စံးဘျုးဘၣ်ဒီပုၢ်ဝဲၢ်အမိၢ်ပၢ် ဒီးဟံၣ်ဖိဃီဖိခဲလၢာ်နီၤ, လၢသုတၢ်ဆီၣ်ထွဲမၤစၢၤ ပဝဲ ပထံမူတၢ်ဘှီသူၣ်လၢဝဲအံၤ လဲၤသးခံနံၣ်သၢနံၣ်လံ လဲၤသးဂ့ၤဝဲဘၣ်ခီဖျိသုတၢ်ဆီၣ်ထွဲမၤစၢၤ ဒီးအဝဲသု တၢ်အဲၣ်ဘၣ်ပှၤအဃိ ပစံးဘျုးသုဒိၣ်ဒိၣ်အါအါ, မ်ယွၤလၢမူဝဲတဂၤက စိာ်န့ၢ်သုဒီးကဆှၢန့ၢ်သု တၢ်အီၣ်ကုးအီၣ်ပှဲၤ လၢနံၣ်ထီၣ်သီအံၤ သုကပှဲၤဒီးတၢ်သူၣ်ခုသးခုထီဘိတဘိယူၢ်ဃီန့ၣ်တက့ၢ်. I would like to thank everyone who come and support us throughout the years and coming years that is gonna come, and I would like to wish them a very happy life, and in this new year, may God bless you all and keep you safe and warm, and be happy, everyone. Thank you. ပုၢ်ဒ့ ဆိဒီးစံးဘျုးက့ၤကစၢ်ယွၤနီၤ လၢအဝဲပၢဆှၢပှၤလၢ ပတၢ်သူၣ်ထီၣ် business ဝဲန့ၢ်ခံနံၣ်လံနီၤ, ဒီးတကးဒံးဘၣ်စံးဘျုးစ့ၢ်ကီး customer လၢဟဲပ့ၢ်ကါဖဲကိးဂၤဒဲးနီၤ, ခီဖျိလၢသုတၢ်ဆီၣ်ထွဲမၤစၢၤပှၤအဃိဒီး ပ business သ့ၣ်တဖၣ်လဲၤသးဂ့ၤဘၣ်ဘၣ်လီၤနီၤ, ဒီး ဆၢ မ်ယွၤကဆိၣ်ဂ့ၤဘၣ်သု ဒီးသုဟံၣ်ဖိဃီဖိကိးဒံနီၢ်ဂၤဒဲး ဒီးကဟ့ၣ်ဘၣ်သုတၢ်အိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်လီၤ. မ့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဘျုး လၢခံကတၢၢ်ဒ်အိၣ်တ့ၢ်ယၤလီၤ. ယဲယမံၤလၢဘုခုနီၤ ယစံးဘျုးစံးဖှိၣ်ဘၣ်နသုလၢ နသုတၢ်ဆီၣ်ထွဲစးထီၣ်လၢ သရၣ်သမါလၢအဆီၣ်ထွဲပှၤစးထီၣ်လၢအခီၣ်ထံး လၢအမၤစၢၤပှၤလၢထံမူတၢ်ဘှီသိလ့ၣ် လၢလံာ်လဲၢ်မ့ၢ်ဂ့ၤ လၢကျိၣ်စ့လၢပကစးထီၣ်မ့ၢ်ဂ့ၤ ပစးခီၣ်ထံးဟးဒ် zero လီၤ. ပတၢ်တအိၣ်နီတမံၤဘၣ်. သနာ်က့ဘၣ်စံးဘျုးစံးဖှိၣ်ပလဲၤတၢ်လၢတၢ်နာ်န့ၣ်လီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်စ့ၢ်ကီးသရၣ်သမါလၢဆီၣ်ထွဲပှၤ ဒီးသရၣ်သမါလၢ ဘါထုကဖၣ်လၢပဂီၢ်လၢပတၢ်လဲၤကျဲ စးထီၣ် 2019 တုၤလီၤလၢ 2022 လံ, လဲၤသးဂ့ၤဝဲဘၣ်သၢနံၣ်အတီၢ်ပူၤ ခံနံၣ်ဘျဲၣ်သၢနံၣ်ကဝၢ်လီၤအဃိန့ၣ် တၢ်ဘျုးဒိၣ်မးလီၤ. လၢနသုတၢ်ဆီၣ်ထွဲမၤစၢၤပှၤ, ဒီးပစံးဘျုးဘၣ်စ့ၢ်ကီး customer ကိးဂၤဒဲးလၢအဟဲလၢထံမူတၢ်ဘှီသိလ့ၣ်မ့ၢ်ဂ့ၤ, တဟဲဒံးဘၣ်မ့ၢ်ဂ့ၤ လၢကဟဲမ့ၢ်ဂ့ၤနီၤ, ပကွဲမုာ်နသု, တကးဒံးဘၣ်စံးဘျုးစံးဖှိၣ်က့ၤနသုလၢ တၢ်ခဲလၢာ်ခဲဆ့ လၢနံၣ်လီၢ်လံၤ နသုဆီၣ်ထွဲပှၤ, ပ business ပတၢ်ဖံးတၢ်မၤ လဲၤသးန့ၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပစံးဘျုးစံးဖှိၣ်နသုဒုးမးန့ၣ်လီၤ. ပကတဲလၢပယီၤကျိာ်တကဲး ယကတဲဘၣ်တဘၣ်ဒ်သ့ၣ်ညါဘၣ် ညီအစ်ကိုမောင်နှမအားလုံး ကျွန်တော် ကျေးဇူးတင်ပါတယ်လို့ ဒီနေ့ ကျွန်တော် ပြောချင်ပါတယ်။ ညီအစ်ကိုမောင်နှမတို့ ဒီ workshop မှာ နင်တို့ လာအားပေးတယ်၊ ပြီးတော့ ဘုရား ကောင်းကြီး နင်တို့ ပေးပါစေလို့ ဆုတောင်းပေးတယ်။ ပကတဲလၢယိၤကျိာ်တက့ၢ်လီၤ. ขอบคุณพระเจ้า และขอบคุณทุกท่านที่อุดหนุนและมาที่ร้านซ่อมรถของผมนะครับ พระเจ้าอวยพรทุกคน လၢခံကတၢၢ်န့ၣ် ပကဟ့ၣ်လံာ်စီဆှံတဆၢနီၤ, ပစံးဘျုးစံးဖှိၣ်သကိးကစၢ်ယွၤလီၤ. လံာ်စီဆှံလၢကတၢၢ်တဆၢန့ၣ်မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 115 အဆၢဖိ 15 န့ၣ်, မ်ယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအံၤ ဆိၣ်ဂ့ၤသုတက့ၢ်. အဃိန့ၣ် ဆိၣ်ဂ့ၤသု ဆိၣ်ဂ့ၤစ့ၢ်ကီးပှၤတက့ၢ်. တၢ်ဘျုးတၢ်ဖှိၣ်လၢနသုဆီၣ်ထွဲမၤစၢၤပှၤလၢတၢ်ထုကဖၣ်မ့ၢ်ဂ့ၤ, ဟဲဒီးအါပ့ၤစၢၤပှၤမ့ၢ်ဂ့ၤ, မ်ကစၢ်ယွၤကဆိၣ်ဂ့ၤနသုထူထူတီၤတီၤန့ၣ်တက့ၢ်. တၢ်ဘျုး ကစၢ်ယွၤဆိၣ်ဂ့ၤကိးဂၤဒဲး.